2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါမၢ်ၡး 13 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်မၤဝဲတၢ်သူၣ်ထီၣ်န့ၢ်ကညီသးစၢ်ကံၢ်စီ တၢ်မၤလိကၠိပျၢ်အမူးတၢ်ရဲၣ်တၢ်ကျဲၤဝံၤဝဲဂ့ၤဂ့ၤတၢ်ကစီၣ်, ERO တဖၣ်အအိၣ် စုကဝဲၤခးလီၤကဘီယူၤတဖၣ်အိၣ်ထီၣ်လံတၢ်ကစီၣ်, လၢကၠဲးထိၣ်ကမျၢၢ်လၢဟးထီၣ်က့ၤလီၢ်ခံဂၤ ဘၣ်တၢ်ခးသံအီၤဝံၤ သံဝဲတဂၤဒီးဘၣ်ဒိတဂၤတၢ်ကစီၣ်, ကၠီၣ်တဲၣ်ပှၤနီၣ်ဂံၢ်အနံၣ် 60 အတီၢ်ပူၤ ကလီၤစှၤတၢ်ဝးအဂ့ၢ် ဘၣ်တၢ်ဟ့ၣ်ပလီၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဖဲ 2024 နံၣ် လါမၢ်ၡး 11 သီနံၤ ဂီၤ 8 နၣ်ရံၣ် 30 မံးနံးအဆၢကတီၢ် KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 မုၢ်ထီကီၢ်ရ့ၣ်ဟီၣ်ကဝီၤပူၤ တၢ်မၤဝဲ တၢ်သူၣ်ထီၣ်န့ၢ်ကညီသးစၢ်ကံၢ်စီ တၢ်မၤလိကၠိပျၢ်အမူးတၢ်ရဲၣ်တၢ်ကျဲၤဝံၤဝဲအဂ့ၢ် KNU မုၢ်တြီၤပာ်ဖျါဃာ်ဝဲန့ၣ်လီၤ. တၢ်မၤဝဲတၢ်သူၣ်ထီၣ်န့ၢ်ကညီသးစၢ်ကံၢ်စီ တၢ်မၤလိကၠိပျၢ်အမူးတၢ်ရဲၣ်တၢ်ကျဲၤအပူၤ တၢ်ကတိၤတဲဖျါထီၣ်က့ၤဝဲ တၢ်မၤလိဂ့ၢ်ဝီ, တၢ်ဟ့ၣ်လီၤက့ၤကၠိဖိလံာ်အိၣ်သး, တၢ်ဟ့ၣ်လီၤက့ၤဝဲခိၣ်ဖး, ကမံးတံာ်တၢ်ကတိၤစံးဘျုး, တၢ်မၤလိဖိအကျါခံဂၤတၢ်ကတိၤဒီး ခိၣ်နၢ်အတၢ်ကတိၤဟ့ၣ်ဂံၢ်ဘါ ထူၣ်စုနဲၣ်ကျဲတဖၣ် ပာ်ဃုာ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တၢ်ရဲၣ်တၢ်ကျဲၤအပူၤ လီၢ်ခၢၣ်သးခိၣ်နၢ် ပဒိၣ်စီၤလၢၢ်နၢၤတဲဝဲလၢ ပကညီသးစၢ်ကရၢခိၣ်နၢ်သ့ၣ်တဖၣ်လၢ ပတၢ်ဂဲၤလိာ်လၢဆၢကတီၢ်ခဲအံၤဒီး ပကွၢ်က့ၤဒီတကတီၢ် သုကမၤလိဘၣ်စ့ၢ်ကီးလံာ်လၢ ကညီတၢ်စံၣ်စိၤတဲစိၤအပူၤစ့ၢ်ကီးန့ၣ်ဒီး ပပှၤကလုာ်ဒီတကတီၢ်အတူၢ်ဘၣ်ဝဲ တၢ်ဆီၣ်တံၢ်မၤနၢၤ တၢ်စူးသွံၣ်အီၣ်ညၣ်ဒီး တၢ်ခွဲးတၢ်ယာ်လၢပလိၣ်ဘၣ်န့ၣ်တအိၣ်ဘၣ်. လၢတၢ်ဝဲန့ၣ်အဃိ ဒ်သိးဒီး ပကဲပှၤကညီတကလုာ် ပကလဲၤထီၣ်လဲၤထီထီၣ်ဒီး အီၣ်ကူအီပှဲၤဒီး ကအိၣ်ဒီးတၢ်ခွဲးတၢ်ယာ်လၢပှဲၤအဂီၢ် ပမိၢ်ပၢ်ဖံဖုလၢပျၢၤတဖၣ် ဂဲၤလိာ်တ့ၢ်တၢ်ဒီး တၢ်အိးထီၣ် KNU ကညီဒီကလုာ်စၢဖှိၣ်ကရၢဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA စ့ၢ်ကီး ဂဲၤလိာ်ဒီး တုၤဆၢကတီၢ်ခဲအံၤန့ၣ်အံၤ မ့ၢ်ဒၣ်လၢပပှၤကညီတကလုာ်အဂီၢ်တကးဒံးဘၣ် ထံကီၢ်ဒီတဘ့ၣ်တၢ်မုာ်တၢ်ခုၣ်ကအိၣ်အဂီၢ်စ့ၢ်ကီး ဂဲၤလိာ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ကီၢ်ရ့ၣ်မုၢ်တြီၤပှၤတဲတၢ်ပၢ သုးခိၣ်ဒိၣ်ဂီၢ်ဂ့ၢ် စီၤကျၢၢ်ဒိၣ်စ့ၢ်ကီးတဲဝဲလၢ သုမ့ၢ်ပှၤသးစၢ်တဖၣ်လၢ တူၢ်ခီၣ်ပာ်သးလၢ ခါဆူညါဟံးထီၣ်ဖီၣ်ထီၣ်က့ၤ ပှၤကလုာ်တၢ်ဖံးတၢ်မၤဒီး ဟ့ၣ်လီၤသးဒီး မၤလဲၤထီၣ်လဲၤထီက့ၤပှၤကလုာ်အဃိန့ၣ် စံးဘျုးဘၣ်သုကိးဂၤဒဲးလီၤ. ပမ့ၢ်ကညီတကလုာ်လၢတၢ်ထၢဖှိၣ်အီၤလၢ ကညီဒီကလုာ်စၢဖှိၣ်ကရၢဒီး ပကဲထီၣ်ကညီဒီကလုာ်စၢဖှိၣ်ကရၢ မ့ၢ်ကရၢတကရၢလၢ အတီခိၣ်ရိၣ်မဲ ပှၤကညီထံရူၢ်ကီၢ်သဲးကတုၤလၢတၢ်ပညိၣ်ဖီတၢၣ်အဂီၢ်န့ၣ် အဝဲသ့ၣ်တီခိၣ်ရိၣ်မဲဒီးတကတီၢ်ဃီ အဝဲသ့ၣ်ပာ်လီၤဝဲတၢ်ဖံးတၢ်မၤသ့ၣ်တဖၣ်လၢ အမ့ၢ်တၢ်ပၢတၢ်ပြးတၢ်ဖံးတၢ်မၤအိၣ်ဃုာ်ဝဲဒၣ်ဒီး တၢ်ပၢတၢ်ပြးတၢ်ဖံးတၢ်မၤတဘျီဃီန့ၣ်လီၤ. တၢ်သူၣ်ထီၣ်န့ၢ်သးစၢ်ကံၢ်စီတၢ်မၤလိတၢ်ရဲၣ်တၢ်ကျဲၤအံၤ တၢ်စးထီၣ်အီၤဖဲ 2024 နံၣ် လါယနူၤအါရံၤ 8 သီတုၤ လါမၢ်ၡး 11 သီနံၤန့ၣ်လီၤ. တၢ်မၤဝဲ တၢ်မၤလိကၠိပျၢ်တၢ်ရဲၣ်တၢ်ကျဲၤအပူၤ လီၢ်ခၢၣ်သးခိၣ်နၢ်, ကီၢ်ရ့ၣ်ခိၣ်နၢ်ဒီး ဝဲၤကျိၤဝဲၤဒ့ခိၣ်နၢ်တဖၣ်ပာ်ဃုာ် ပှၤခဲလၢာ်ပာ်ဖှိၣ် 37 ဂၤဟဲထီၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 6 ကီၢ်ရ့ၣ်ဒူပျၢ်ယၤ ခီၣ်ပြးသုးကျိၤပာ်ဖျါထီၣ် စုကဝဲၤလၢတၢ်ခးလီၤကဘီယူၤတဖၣ်ဖဲ social media အပူၤအဂ့ၢ် တၢ်ထံၣ်ဘၣ်ဝဲန့ၣ်လီၤ. ခီၣ်ပြးသုးကျိၤခိၣ် သုးခိၣ်တၢ်ဘီဒီး သုးဖိအဂၤတဖၣ်ယိးဃာ် စုကဝဲၤခးလီၤကဘီယူၤလၢ ဘၣ်ယိၣ်လၢဖံဘၣ်ခိၣ်ဒီး လူၤတၢ်ကိၢ်န့ၢ်တကလုာ် တၢ်ဂီၤတဖၣ်ဟူသါထီၣ်လၢ social media တဖၣ်အဖီခိၣ်န့ၣ်လီၤ. ဘၣ်ထွဲဒီးတၢ်ဂီၤတဖၣ်အဖီခိၣ် တၢ်တထံၣ်ဘၣ်ဝဲတၢ်ကစီၣ်လီၤဆီတဖၣ်ဒီး ဟူသါထီၣ်ဒၣ်ထဲတၢ်ဂီၤတဖၣ်န့ၣ်လီၤ. ဖဲလၢလါဖ့ၤဘြူၤအါရံၤအတီၢ်ပူၤစ့ၢ်ကီး ကီၢ်ရ့ၣ်ဘျံးဒဝဲၢ် သုးက့နီၣ်ဂံၢ် 4 ဟီၣ်ကဝီၤအပူၤ KNLA သုးတဖၣ်ယိးဃာ်စုကဝဲၤလၢတၢ်ခးလီၤကဘီယူၤတဖၣ် တၢ်ထံၣ်ဘၣ်ဝဲန့ၣ်လီၤ. တၢ်စုကဝဲၤတဖၣ်အံၤ တၢ်မၤတၢ်ဆါတပှ့ၤန့ၢ်ဒၣ်ထဲလၢပဒိၣ်တဖုဒီးတဖုအဘၢၣ်စၢၤအဂီၢ် ထံဂုၤကီၢ်ဂၤဟ့ၣ်ဃာ်ဝဲတၢ်ပျဲအဂ့ၢ် တၢ်တဲထီၣ်တဲလီၤတဖၣ်အိၣ်ထီၣ်ဝဲန့ၣ်လီၤ. လၢတၢ်န့ၣ်အဃိ ကီၢ်ပယီၤကလုာ်ဒူၣ် ERO တဖၣ်အအိၣ် တၢ်စုကဝဲၤဒ်အံၤတဖၣ်န့ၢ်ဘၣ်ဝဲဒ်လဲၣ်န့ၣ် မ့ၢ်လီၤသးစဲတခါန့ၣ်လီၤ. တယံာ်တမီၢ်ဒံးဘၣ်အဆၢကတီၢ် ရခိုင်သုးမုၢ်ဒိၣ် AA သုးခိၣ်ကျၢၢ်ခံ ဒေါက်တာညိုထွန်းအောင် စ့ၢ်ကီး တၢ်ဂီၤလၢအယိးဃာ်ဝဲစုကဝဲၤခးကဘီယူၤတဖၣ်ဟူသါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢကချ့ၣ်တၢ်ထူၣ်ဖျဲးသုးမုၢ်ဒိၣ် KIA တခီ စုကဝဲၤခးလီၤကဘီယူၤတဖၣ်အိၣ်ဝဲဘၣ်ဆၣ် တၢ်ဂီၤတၢ်ဖီၣ်တဖၣ်ဟူသါထီၣ်တအိၣ်ဝဲဘၣ်န့ၣ်လီၤ. UWSA ဝးသုးမုၢ်ဒိၣ်တခီ န့ၢ်ပၢဘၣ် စုကဝဲၤခးလီၤကဘီယူၤအါအါဂီၢ်ဂီၢ် တၢ်မၤနီၣ်မၤဃါတၢ်ဂီၤတဖၣ်ဟူသါထီၣ်ဝဲခဲအံၤခဲအံၤန့ၣ်လီၤ. R2K Radio 2 Karen. တၢ်လၢကီၢ်စဲၣ် ကၠဲးထိၣ်ကီၢ်ဆၣ်အပူၤ ဖဲသၣ်တဒါသဝီကပၤ ဖဲလါမးရှး 11 သီနံၤ မုၢ်ထူၣ်အကတီၢ် သုးကီၣ်ကးအသုးဖိတဖၣ် ခးဝဲကမျၢၢ်လၢဟးထီၣ်ဟးလီၤတဖၣ်အဃိ ကမျၢၢ်သံခံဂၤဒီးဘၣ်ဒိဝဲတဂၤအဂ့ၢ် RFA တၢ်ကစီၣ်သန့ ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးအသုးလၢဂံၢ်ဘါအိၣ် 20 ဂၤဘျဲၣ် နီၤဖးလီၤအသးခံဖုဒီး လၢသမံသမိးတၢ်ဖဲ သၣ်တဒါသဝီတိၤဖီခိၣ်အကတီၢ် လီၢ်ကဝီၤဖိလၢတအိၣ်ပတုာ်မီတီၤတူာ်တဖၣ်ခးဝဲန့ၣ်လီၤ. ခးဝဲဒ်သိးအံၤအဃိ သးနံၣ်အိၣ် 20 ဘျဲၣ် ကိၣ်ကၠိသ့ဒီး ကိၣ်ကၠီၣ်ဟူစ့ၣ်တဖၣ်ဘၣ်သံဝံၤ ကိၣ်ဆ့ကကိၣ်တခီဘၣ်ဒိဝဲအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. တၢ်ခးတၢ်ဝံၤအလီၢ်ခံ ဖဲအံၤအနၣ်ရံၣ်ဃၣ်ဃၣ်အကတီၢ် ပှၤလၢသံဒီးဘၣ်ဒိတဖၣ် သုးကီၣ်ကးအသုးတဖၣ် က့ၤစိာ်အဝဲသ့ၣ်လၢသိလ့ၣ်အဂ့ၢ် တၢ်ဘံၣ်တၢ်ဘၢဖီခိၣ် ကၠဲးထိၣ်လီၢ်ကဝီၤဖိလၢတအဲၣ်ဒိးပာ်ဖျါအမံၤတဂၤ တဲဘၣ် RFA တၢ်ကစီၣ်သန့န့ၣ်လီၤ. သၣ်တဒါသဝီန့ၣ် အိၣ်ဖဲကၠဲးထိၣ်ဒီးဘံလ့အဆၢအဃိ ပှၤအိၣ်အါန့ၣ်လီၤ. သဝီဝဲအံၤ အိၣ်ဒီးတိၤထးတဘိလီၤ. တၢ်သမံသမိးဒြဲစ့ၢ်ကီးအိၣ်ဝဲလီၤ. ဖဲတၢ်ကနုာ်လီၤဆူဘံလ့တခီ တၢ်သမံသမိးဒြဲဝဲန့ၣ် ခးတၢ်လီၤ. သးစၢ်တဖၣ်တခီ လီၤဂာ်ဒ်ပျံၤတၢ်ဝံၤတအိၣ်ပတုာ်ဘၣ်ဒီး ဃ့ၢ်ဖျဲးကွံာ်အသးလီၤ. လၢတၢ်အံၤအဃိ ဘၣ်တၢ်ခးဝဲအဂ့ၢ် တဲဝဲန့ၣ်လီၤ. တၢ်မၤစၢၤထံရူၢ်ကီၢ်သဲးပှၤလီၢ်ခိၣ်ဖိကရၢ AAPP လါမးရှး 12 သီ တၢ်ပာ်ဖျါအဖီခိၣ် သုးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံ 3 နံၣ်ဘျဲၣ်အတီၢ်ပူၤ သုးကီၣ်ကးအသုးအဃိ ကမျၢၢ် 4677 ဂၤ ဘၣ်သံဝဲန့ၣ်လီၤ. R2K Radio Tokaren. ကၠီၣ်တဲၣ်ကိတိာ်ခိၣ်ကျၢၢ်ခံ စွန်စံ သးစူၣ်တ့ၣ်တခီ တၢ်အိၣ်ဖျဲၣ်ဖိသၣ်လီၤစှၤအဃိ ကၠီၣ်တဲၣ်ပှၤနီၣ်ဂံၢ်န့ၣ် အနံၣ် 60 တီၢ်ပူၤ လၢကတီၢ်အံၤအိၣ် 66 ကကွဲၢ်ဒီး ကလီၤစှၤဝဲတုၤ 33 ကကွဲၢ်သ့ဝဲန့ၣ် ဟ့ၣ်ပလီၢ်ဝဲအဂ့ၢ် Nation Thailand ပာ်ဖျါဃာ်ဝဲန့ၣ်လီၤ. လၢတၢ်အံၤအဖီခိၣ် ပှၤလၢမၤတၢ်ကဲအနီၣ်ဂံၢ်အိၣ် 44 ကကွဲၢ်ဒီး ကလီၤစှၤဝဲတုၤလၢ 14 ကကွဲၢ် အကပိာ်ကပၤဝံၤ ကမၤဘၣ်ဒိထံကီၢ်မုၢ်ကျိၤဝဲၤကွာ်ဒီး ဒီကလုာ်တၢ်ဘံၣ်တၢ်ဘၢသ့ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ကိးမုၢ်နံၤတၢ်အိၣ်ဖျဲၣ်ဖိသၣ်န့ၣ် တနံၣ်အတီၢ်ပူၤလီၤစှၤတုၤလၢ 1 ကကွဲၢ်ဘျဲၣ် တုၤလၢ 5 ကလီၢ်အဖီလာ်အဂ့ၢ် တဲဝဲန့ၣ်လီၤ. ဒီကလုာ်မုၢ်ကျိၤဝဲၤကွာ်ဒီး ပှၤတဝၢတၢ်ဂုၤထီၣ်ပသီထီၣ်ကီၣ်ကး NESDC အတၢ်မၤနီၣ်အဖီခိၣ် ကၠီၣ်တဲၣ်ပိာ်မုၣ်နီတဂၤအတၢ်အိၣ်ဖျဲၣ်ဖိသၣ်န့ၣ် ဖဲ 1970 နံၣ်န့ၣ် အိၣ် 6.28 ဂၤဒီး ဖဲလၢ 2023 နံၣ်န့ၣ် လီၤစှၤတုၤလၢ 1.8 ဂၤညါန့ၣ်လီၤ. ပှၤလၢဟူသၣ်အိၣ်သ့သးနံၣ် 15 နံၣ်တုၤ 44 နံၣ်အတီၢ်ပူၤ ပိာ်မုၣ်အနီၣ်ဂံၢ်နီၣ်ဒွးဖဲ 1017 နံၣ်န့ၣ် အိၣ်ဝဲ 14.2 ကကွဲၢ်ဒီး မ့ၢ်တုၤဖဲ 2037 နံၣ်န့ၣ် ကလီၤစှၤဝဲတုၤလၢ 11.81 ကကွဲၢ်အဂ့ၢ် ဘၣ်တၢ်တဲယာ်ဃာ်ဝဲန့ၣ်လီၤ. စွန်စံ ပညိၣ်ဃီၤဝဲ ပိာ်မုၣ်သးစၢ်တဖၣ်အံၤ တၢ်အိၣ်ဖျဲၣ်ဖိသၣ်ကအါထီၣ်အဂီၢ် တၢ်ကရၢဆီၣ်တခူထီၣ်မၤ campaign အဂ့ၢ် တဲဝဲန့ၣ်လီၤ. ပိာ်မုၣ်သးနံၣ် 30 ဆူအဖီခိၣ်တဖၣ် အိၣ်ဖျဲၣ်ဖိသၣ်ကန့ၢ်အါထီၣ်အဂီၢ် တၢ်ကရၢသူဝဲစဲအ့ၣ်တၢ်သ့တၢ်ဘၣ်အဂ့ၢ် တဲဝဲစ့ၢ်ကီးန့ၣ်လီၤ. R2K